အဆိန့ၣ် မ်ယွၤလၢအမူဝဲတဂၤ ကဆိၣ်ဂ့ၤသု ဒီးကွၢ်က့ၤသုန့ၣ်တက့ၢ်. ကစၢ်ယွၤန့ၣ်ဂ့ၤ, အဃိမၤတၢ်ဂ့ၤလၢပဂီၢ်လီၤ. ကစၢ်ယွၤန့ၣ်ဒိၣ်, အဃိမၤတၢ်ဒိၣ်လၢပဂီၢ်န့ၣ်လီၤ. ပမ့ၢ်ကွၢ်လၢစိၤဆၢကတီၢ်ခဲအံၤ, ပချုးန့ၢ်ဘၣ်ဝဲဒၣ် တၢ်ဆူးတၢ်ဆါလၢအအၢအသီသ့ၣ်တဖၣ် ကဲထီၣ်တၢ်အဆၢကတီၢ် တကးဒံးဘၣ်လီၤလီၤဆီဆီ ပမ့ၢ်ကွၢ်က့ၤဝဲဒၣ်လၢပကီၢ်ပယီၤကီၢ်အပူၤ ပဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်အိၣ်တၢ်သ့ၣ်တဖၣ် တဘၣ်လီၢ်ဘၣ်စးအဃိသတးဒီး ပထံၣ်ဘၣ်စ့ၢ်ကီး တၢ်ဃံတၢ်စ့ၤသ့ၣ်တဖၣ် ဟဲအိၣ်ထီၣ်ဝဲဒၣ်, တၢ်ကီတၢ်ခဲသ့ၣ်တဖၣ် ဟဲအိၣ်ထီၣ်ဝဲဒၣ်, တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဟဲအိၣ်ထီၣ်ဝဲဒၣ်, တၢ်ဆီၣ်သနံးသ့ၣ်တဖၣ် ဟဲအိၣ်ထီၣ်ဝဲဒၣ် လၢပဃိာ်ပဃၢၤဝးဝးအကျါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပတၢ်ဟးဂီၤအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ်, ပမ့ၢ်ဝဲဒၣ် ယွၤအပှၤကညီသ့ၣ်တဖၣ်အဃိသတး, ပမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဃိသတးဒီး လၢပတၢ်အိၣ်မူပူၤန့ၣ် ပဘၣ်စံးထီၣ်ပတြၢၤကစၢ်ယွၤ ထီဘိထီဘိစ့ၢ်ကီး ယွၤကလုၢ်ကထါတဲပၠးပှၤန့ၣ်လီၤ. ပမ့ၢ်ကွၢ် 1 သစၤနံၤယ့လး အဆၢဒိၣ် 5 အဆၢဖိ 18 န့ၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိသတးဒီးပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့ လၢပသးပူၤန့ၣ် အလီၢ်အိၣ်စဲဃဲး လၢပကဘၣ်စံးဘျုးစံးဖှိၣ်က့ၤဝဲဒၣ် ကစၢ်ယွၤလၢပတၢ်အိၣ်မူတနံၤဘၣ်တနံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ယသးအိၣ်စံးဘျုးစံးဖှိၣ်ဘၣ်စ့ၢ်ကီး ကီၢ်စီထံ ပသ့ၣ်ညါဘၣ်လီၤ. ပသရၣ်ဒိၣ် အဲၣ်လီလးနီၢ်ကစၢ်ဒၣ်ယဲ ကွဲမုာ်ယၤ ဟ့ၣ်ယၤ တၢ်ဆၢကတီၢ် ဟ့ၣ်ယၤတၢ်ခွဲးတၢ်ယာ် အဃိသတးဒီး ယဟဲဘၣ်လၢတၢ်လီၢ်တတီၤအံၤ ယဟဲဘၣ်လၢတရူးတဖျၢၣ်အံၤအပူၤ ယကဘၣ်စံၣ်တဲၤတဲလီၤဝဲဒၣ် ယွၤကလုၢ်ကထါလၢတၢ်မ့ၢ်တၢ်တီလီၤဆၢကတီၢ်နၣ်ရံၣ်ခဲအံၤအဃိသတးဒီး စံးဘျုးဘၣ်က့ၤအီၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးလၢတၢ်ကစီၣ်အဂီၢ် ယဃုထၢထီၣ်ဝဲဒၣ်လံာ်စီဆှံတဆၢ ဒ်ပသရၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲအသိးန့ၣ်လီၤ. ဒီးလၢတၢ်ကစီၣ်တခါအံၤအဖီခိၣ် တၢ်ကစီၣ်အခိၣ်တီဒုမ့ၢ်ဝဲဒၣ် ဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့, ဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့. ပမ့ၢ်ကွၢ်က့ၤကဒါက့ၤ လၢပထံပကီၢ် တကးဒံးဘၣ်လၢဟီၣ်ခိၣ်ဒီဘ့ၣ် တၢ်မၤအသး ခီဖျိလၢ COVID-19 တၢ်ဆါသ့ၣ်တဖၣ်အဃိသတးဒီး ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆါတခါအံၤ ဒီးအသးသမူလီၤမၢ်ကွံာ်ဝဲဒၣ်အါမး. မ့မ့ၢ်ပှၤတနီၤနီၤဒုးဘၣ်ကွၢ်ဆၢၣ်မဲာ်ဝဲတၢ်ဆါတခါအံၤလီၤ. ဘၣ်ဆၣ်သနာ်က့ ပသ့ၣ်ညါဘၣ်လီၤ. ကစၢ်ယွၤတဒုးတုၤအီၤလၢတၢ်ဟးဂူာ်ဟးဂီၤဘၣ်. ကစၢ်ယွၤပာ်မူအီၤအိၣ်မူဘၣ်လံလၢမုၢ်ဆါတနံၤအံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဒီးပမ့ၢ်ကွၢ်က့ၤ ဘၣ်ထွဲဒီးတၢ်ဆူးတၢ်ဆါ COVID-19 တၢ်ဆါအံၤ ဟဲကဲထီၣ်အဃိသတးဒီး လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် အဘၢၣ်ကဝီၤမ့ၢ်ဂ့ၤ, ပဝဲပှၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ် အဘၢၣ်ကဝီၤမ့ၢ်ဂ့ၤ, ပသ့ၣ်ညါဘၣ် တၢ်ကတိၤတဖျၢၣ်ဟဲကဲထီၣ်အသးဖီၣ်ဖၠူၣ်လၢာ်န့ၣ် ပမ့ၢ်ကွၢ်တၢ်ကတိၤတခါအံၤ အါတက့ၢ်ပသူဝဲဒၣ်လၢပဝဲစိၤဆၢကတီၢ်ခဲအံၤ ပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး သူဝဲဒၣ်တၢ်ကတိၤတဖျၢၣ်အံၤန့ၣ်လီၤ. တၢ်ကတိၤမ့ၢ်ဝဲဒၣ်လၢ တၢ်ဟ့ၣ်လီၤအးလီၤသးလၢယွၤအစုပူၤလီၤ. တၢ်ဟ့ၣ်လီၤအးလီၤသးလၢယွၤအစုပူၤ ပသူအီၤအါကံလီၤ. ခဲအံၤ ပသူအီၤအါကံလီၤ. ပသူအီၤလၢဖဲလဲၣ်အဆၢကတီၢ်လဲၣ်. ပမၤ ပဖံးပမၤတၢ်အဆၢကတီၢ်, ပလဲၤက့ၤ ပဟးထီၣ်က့ၤလီၤအဆၢကတီၢ်, ထဲအါတဲာ် ပစူၢ်ဝဲဒၣ်လၢတၢ်ဟ့ၣ်လီၤအးလီၤသးလၢကစၢ်ယွၤအစုပူၤခဲလၢာ်လီၤ. အဃိသတးဒီးခီဖျိလၢတၢ်ဟ့ၣ်လီၤအးလီၤသးလၢကစၢ်ယွၤအစုပူၤ ခဲလၢာ်ခဲဆ့အဃိသတးဒီး ပထံၣ်ဘၣ်က့ၤ ပှၤတနီၤနီၤ လၢအတၢ်အိၣ်မူပူၤ လၢအဟံၣ်အဃီပူၤ တၢ်လီၤမုၢ်လီၤမၢ်ဟါမၢ်ကွံာ်အဆၢကတီၢ် ပထံၣ်ဘၣ်ဝဲဒၣ်အဝဲသ့ၣ်တဖၣ်န့ၣ် တၢ်ကီတၢ်ခဲဟဲ ဒုးအိၣ်ဘၣ်အီၤအဆၢကတီၢ်ခါန့ၣ် ပထံၣ်ဘၣ်မနုၤလဲၣ်. ပထံၣ်ဘၣ်က့ၤဝဲဒၣ်အဝဲသ့ၣ်တဖၣ်န့ၣ် တၢ်ကွၢ်ဆၢၣ်မဲာ်လၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်န့ၣ် တၢ်သံကွၢ်ဟဲက့ၤအိၣ်ထီၣ်က့ၤဝဲဒၣ်လၢကစၢ်ယွၤအအိၣ်န့ၣ်လီၤ. ဘၣ်မနုၤအဃိသတးလဲၣ်. အဝဲန့ၣ်ဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့ အဃိသတးဒီးမုၢ်လၢ်ဝဲဒၣ်လၢ ကစၢ်ယွၤကအံးထွဲကွၢ်ထွဲအီၤ ကဟ့ၣ်ထဲအီၤတၢ်လၢအဂ့ၤအဂ့ၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ဒ်မုၢ်လၢ်ဝဲအသိး တိာ်ပာ်ဝဲအသိး တၢ်တကဲဟဲကဲထီၣ်အဆၢကတီၢ်ခါန့ၣ် ပထံၣ်ဘၣ်ဝဲဒၣ် အဝဲတၢ်သံကွၢ်ဟဲအိၣ်ထီၣ်ဝဲဒၣ် ကစၢ်ယွၤအအိၣ် ဘၣ်မနုၤအဃိသတးနဒိးထံၣ်ယၤတၢ်ဒ်အံၤသ့ၣ်တဖၣ်လဲၣ်. ဘၣ်မနုၤအဃိသတး ဘၣ်မနုၤအဃိသတးသ့ၣ်တဖၣ်ဟဲအိၣ်ထီၣ်အါထီၣ်အါထီၣ် အဃိသတးဒီးပထံၣ်ဘၣ်ဝဲဒၣ်အတၢ်စူၢ်တၢ်နာ်သ့ၣ်တဖၣ်စ့ၢ်ကီး တဂၢၢ်တကျၢၤဝဲဒၣ်လၢကစၢ်ယွၤအဖီခိၣ်လၢၤဘၣ် အတၢ်ဒံဝ့ၤဒံဝီၤ ဒီးအစူၢ်ကမၣ်နာ်ကမၣ်တၢ် ဒီးကဲထီၣ်က့ၤပှၤလ့ပှၤသ့ၣ်တဖၣ်လၢ လူၤဖဲအသးမၤဖဲအသးသ့ၣ်တဖၣ်စ့ၢ်ကီးအိၣ်ထီၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်ပှၤတနီၤနီၤဒုး ပထံၣ်ဘၣ်ဝဲဒၣ် စူးကါဝဲဒၣ် တၢ်ဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့န့ၣ် ပထံၣ်ဘၣ်စ့ၢ်ကီး ဟ့ၣ်လီၤအးလီၤသးလၢာ်လၢာ်ဆ့ဆ့လၢကစၢ်ယွၤအပူၤ အဃိသတးလၢ ဟဲဘၣ်အီၤ ဘၣ်ထွဲဒီးဟံၣ်ဖိဃီဖိလီၤမုၢ်လီၤမၢ်မ့ၢ်ဂ့ၤ, ဘၣ်ထွဲဒီးတၢ်တူၢ်ဘၣ်ခီၣ်ဘၣ်ကလုာ်ကလုာ်ဟဲဘၣ်အီၤဆၢကတီၢ်ခါန့ၣ် အဝဲန့ၣ်တူၢ်လိာ်ဝဲဒၣ်ကစၢ်ယွၤတၢ်ဘၣ်အသးလီၤ. တၢ်သံကွၢ်သံဒိးတအိၣ်ကစၢ်ယွၤအဖီခိၣ်တၢ်နီတမံၤဘၣ်. တၢ်လၢကစၢ်ယွၤန့ၣ် မၤတၢ်ခဲလၢာ်န့ၣ်ဂ့ၤလီၤ. အဃိသတးဒီးတူၢ်လိာ်ဝဲလၢတၢ်သူၣ်မံသးမံအပူၤ အိၣ်မူဒ်တၢ်ဘၣ်ယွၤအသးအသိးသ့ၣ်တဖၣ် အိၣ်ဝဲဒၣ် ပှၤဒ်န့ၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးအါမးန့ၣ်လီၤ. အဃိသတးဒီးပှၤဆါတဂၤ အဝဲမ့ၢ်လဲၤထီၣ်လၢတၢ်ဆါဟံၣ်, နကသံၣ်သရၣ်ကတဲအီၤလီၤ, နတၢ်ဆါတခါအံၤနးဒိၣ်မး, နဘၣ်ကွဲးကါနသးလီၤ. အဃိသတးဒီးပှၤဆါတဂၤအံၤ အသးမ့ၢ်အိၣ်လၢကွဲးကါအသးန့ၣ် ဘၣ်မၤမနုၤလဲၣ်. အဆိကတၢၢ်န့ၣ် အဝဲကဘၣ်ဆဲးလီၤဝဲဒၣ်စုမုၢ်ကျၢၤန့ၣ်လီၤ. စုမုၢ်ကျၢၤန့ၣ်လီၤ. အခီပညီန့ၣ် အဝဲ သံမ့ၢ်ဂ့ၤ မူမ့ၢ်ဂ့ၤ, အတၢ်အိၣ်မူန့ၣ် ကဘၣ်ဟ့ၣ်လီၤအါလီၤအသးလၢ ပှၤကွဲးကါအီၤတဂၤ ကတံာ်တြၢ်တဂၤအံၤအစုပူၤ လၢာ်လၢာ်ဆ့ဆ့န့ၣ်လီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ် ပတဲပဟ့ၣ်လီၤအါလီၤသးလၢယွၤအစုပူၤ အခီပညီန့ၣ် မ့ၢ်ဒၣ်တၢ်လၢအိၣ်ဒီးပှၤခဲလၢာ်ခဲဆ့, ပဒိးပၢလီၤဝဲဒၣ်လၢကစၢ်ယွၤအစုပူၤန့ၣ်လီၤ. ပဒိးပၢလီၤလၢကစၢ်ယွၤအစုပူၤန့ၣ်လီၤ. အဃိသတးဒီးလၢလံာ်စီဆှံအပူၤ ပှၤလၢအဟ့ၣ်လီၤသးလၢယွၤအစုပူၤ ဒီးဒိးပၢလီၤအသးလၢယွၤအစုပူၤ ပှၤအိၣ်ဝဲဒၣ်အါဒံအါဂၤလီၤ. ပှၤအိၣ်ဝဲဒၣ်အါဂ့ၤအါဂၤ ပမ့ၢ်ဖးကွၢ်န့ၣ်, ဘၣ်ဆၣ်သနာ်က့ ဆၢကတီၢ်နၣ်ရံၣ်ခဲအံၤ ပကမၤလိဟံးန့ၢ်သကိး ပှၤစှၤဂၤအဂ့ၢ် ဒ်လာ်အံၤအသိးန့ၣ်တက့ၢ်. ပှၤသၢတဂၤန့ၣ် ပကမၤလိဟံးန့ၢ်သကိးဝဲဒၣ် စီၤပၤဃံးစကံယၤအဂ့ၢ်န့ၣ်လီၤ. ပမ့ၢ်ကွၢ်စီၤပၤဃံးစကံယၤန့ၣ် မ့ၢ်ပှၤတဂၤလၢဟ့ၣ်လီၤအါလီၤသးလၢယွၤ ယွၤအစုပူၤလၢာ်လၢာ်ဆ့ဆ့တဂၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤစီၤပၤဃံးစကံယၤန့ၣ် မ့ၢ်ဝဲဒၣ်ယူဒၤအစီၤပၤ အၤဃၣ်အဖိခွါတဂၤန့ၣ်လီၤ. ဖဲအဝဲကဲစီၤပၤ ကဲထီၣ်ဒီးစီၤပၤအဆၢကတီၢ်န့ၣ် အသးနံၣ်အလါအိၣ်ဝဲဒၣ် 25 နံၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီး အဝဲကဲဘၣ်ဝဲဒၣ်စီၤပၤလၢဝ့ၢ်ယရူၤၡလ့ၣ်အပူၤ 29 နံၣ်န့ၣ်လီၤ. ဒီးလံာ်စီဆှံပာ်ဖျါထီၣ်စ့ၢ်ကီးဝဲဒၣ် အဝဲန့ၣ် မၤတၢ်ဂ့ၤလၢကစၢ်ယွၤအမဲာ်ညါန့ၣ်လီၤ. အဃိသတးဒီးပသ့ၣ်ညါဘၣ် အဝဲန့ၣ်အိၣ်မူဒ်တၢ်ဘၣ်ကစၢ်ယွၤအသိး မၤတၢ်ဂ့ၤလၢကစၢ်ယွၤအမဲာ်ညါ, အဃိသတးဒီးကစၢ်ယွၤန့ၣ်ဆိၣ်ဂ့ၤအီၤ, ကဲထီၣ်ဘၣ်စီၤပၤ အိၣ်ဒီးအလီၢ်အလၤ, အိၣ်ဒီးအတၢ်ထူးတၢ်တီၤ, တကးဒံးဘၣ် အိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အါမးလၢအထံအကီၢ်အပူၤ အဝဲဒိးန့ၢ်ဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢအတၢ်အိၣ်မူပူၤ အဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိ, တၢ်ဂံၢ်စၢ်ဘါစၢ်, ဘၣ်ထွဲဒီးတၢ်ဆူးတၢ်ဆါ နးနးကျံၤကျံၤတဘျီန့ၣ်လီၤ. ပမ့ၢ်ဖးကွၢ်ဝဲဒၣ် 2 စီၤပၤ အဆၢဒိၣ် 20 ဖဲန့ၣ် အဝဲပာ်ဖျါထီၣ်ဝဲဒၣ် အတၢ်ဆူးတၢ်ဆါန့ၣ် တုၤဒၣ်လဲာ် ပဝဲပှၤကညီအတၢ်ထံၣ်န့ၣ် တၢ်မုၢ်လၢ်တအိၣ်လၢၤဘၣ်, တၢ်မုၢ်လၢ်တအိၣ်လၢၤဘၣ်, လၢာ်လံ တၢ်မုၢ်လၢ်ဟါလၢာ်လံ. ပမ့ၢ်သဲလၢစိၤဆၢကတီၢ်ခဲအံၤအကျိၤဒုး ကတံာ်တြၢ်လဲလိလံ, ကတံာ်တြၢ်လဲလိလံ တၢ်ဆူးတၢ်ဆါတခါအံၤ. တုၤဒၣ်လဲာ်ပထံၣ်ဘၣ်စ့ၢ်ကီး စီၤအၤမိၣ်အဖိခွါဝံယၡါယၤဟဲဆူအအိၣ်လီၤ. တဲအီၤလီၤ, ကွဲနဖိနလံၤသ့ၣ်တဖၣ်, ကွဲပှၤလၢကူၣ်ထီၣ်ဖးလီၤနၤ, နခံနပှၤ လၢအိၣ်လၢနကပၤသ့ၣ်တဖၣ်, ဒီးနအဲၣ်ဒိးတဲတၢ်မနုၤလဲၣ်, တဲပာ်စၢၤအီၤ. ဘၣ်မနုၤအဃိသတးလဲၣ်, နတအိၣ်မူဘၣ်ယံာ်ယံာ်လၢၤဘၣ်. နကသံသပှၢ်ကတၢၢ်န့ၣ်လီၤ. နကသံသပှၢ်ကတၢၢ်န့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်ဝဲဒၣ်စီၤပၤဃံးစကံယၤန့ၣ် အဝဲဟ့ၣ်လီၤအါလီၤသးလၢယွၤအစုပူၤလၢာ်လၢာ်ဆ့ဆ့ ဒီးတကးဒံးဘၣ် ပထံၣ်ဘၣ်စ့ၢ်ကီး အဝဲန့ၣ် ဃၣ်ကဒါက့ၤအမဲာ်ဆူကစၢ်ယွၤအအိၣ် ဒုးတၢ်အီၣ်ဃ့ဘါထုကဖၣ်, ဃ့ဘါထုကဖၣ်တၢ် လၢသူၣ်လၢသး လၢတၢ်သူၣ်ကၢ်သးလီ လၢမဲာ်ထံမဲာ်နိအပူၤ. အဃိသတးဒီး ပထံၣ်ဘၣ်ဝဲဒၣ် ကစၢ်ယွၤမၢလီၤက့ၤဝဲဒၣ်ဝံယၡါယၤဟဲက့ၤဆူအအိၣ် ဒီးတဲအီၤလီၤ, ကစၢ်ယွၤဒိကနၣ်နကလုၢ်ကထါန့ၣ်လီၤ. အဃိသတးဒီးကစၢ်ယွၤကမၤဘျါက့ၤနတၢ်ဆူးတၢ်ဆါ တကးဒံးဘၣ် ကပာ်မူနၤ 15 နံၣ်, ကပာ်မူဒံးနၤ 15 နံၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအဝဲဆူးဆါဆၢကတီၢ်န့ၣ် ပထံၣ်ဘၣ်စ့ၢ်ကီး ဘၤဘူၤလိၣ်အစီၤပၤတဂၤ ဟဲဆူအအိၣ်, ဒီးပမ့ၢ်တဲလၢခံခါဆၢကတီၢ်ခဲအံၤ ဆုတောင်းသဝဏ်လွှာ, ပယီၤမ့ၢ်တဲန့ၣ် ဆုတောင်းသဝဏ်လွှာ ဟဲစိာ်ဝဲဒၣ်တၢ်ဆၢဂ့ၤဆၢဝါအလံၤ, ဒီးအိးထီၣ်ဒီးဖးပျၢ်န့ၢ်ဝဲဒၣ် စီၤပၤဃံး နာ်ဝဲဒၣ်တၢ်ဆၢဂ့ၤဆၢဝါအလံၤတဘ့ၣ်အံၤဒီး အသူၣ်မုာ်အသးမုာ်အသးဘၣ်ဝဲဒၣ်, ဒိးမုၢ်ဝဲဒၣ်အီၤ ကကနန တကးဒံးဘၣ် တုၤဒၣ်လဲာ် လၢအထံအကီၢ်ပူၤ တၢ်လၢလုၢ်ဒိၣ်ပှ့ၤဒိၣ် တၢ်ထူးတၢ်တီၤသ့ၣ်တဖၣ် စ့သ့ၣ်တဖၣ် ဒီးတၢ်လၢအဂ့ၤသ့ၣ်တဖၣ်ခဲလၢာ်ခဲဆ့န့ၣ် ဟးဒုးနဲၣ်ဝဲဒၣ်စီၤပၤတဂၤအံၤန့ၣ်လီၤ. အဃိသတးဒီး ဝံယၡါယၤဟဲဒီးအတၢ်တဲအီၤလီၤ. ပှၤသ့ၣ်တဖၣ်အံၤ ဟဲလၢကျဲဖဲလဲၣ်, ဟဲလၢဖဲစုလဲၣ်. အဃိသတးဒီး ဘၤဘူၤလိၣ်န့ၣ်လီၤ. အဃိသတးဒီး အဝဲဟဲဆၢကတီၢ်ခါ လၢနထံနကီၢ်အပူၤ နဒုးနဲၣ်အီၤတၢ်မနုၤသ့ၣ်တဖၣ်လဲၣ်. စီၤပၤဃံးစကံယၤတဲက့ၤဝဲဒၣ် ဝံယၡါယၤလီၤ. ယဒုးနဲၣ်အီၤတၢ်လၢအဂ့ၤအိၣ်ဒီးယၤခဲလၢာ်ခဲဆ့, ယဒုးနဲၣ်အီၤခဲလၢာ်ခဲဆ့လီၤ. အဃိသတးဒီး ဝံယၡါယၤတၢ်တဲက့ၤအီၤလီၤ. မ့ၢ်လၢနဒုးနဲၣ်အီၤန့ၣ်န့ၣ် အဃိသတးဒီး မုၢ်တနံၤ ဘၤဘူၤလိၣ် စီၤပၤတဂၤအံၤ ကဟဲက့ၤဆူနထံနကီၢ်, ဒီးကက့ၤစိာ်က့ၤဝဲဒၣ်တၢ်လၢအလုၢ်ဒိၣ်ပှ့ၤဒိၣ် တၢ်လၢအဂ့ၤခဲလၢာ်ခဲဆ့လၢအထံအကီၢ်, တကးဒံးဘၣ် ပှၤလၢအလီၤစၢၤလီၤသွဲၣ် နဖိနလံၤသ့ၣ်တဖၣ်ခဲလၢာ်ခဲဆ့, အဝဲကက့ၤစိာ်ဆူအထံအကီၢ်, ကက့ၤမၤမနုၤလဲၣ်, ကက့ၤဒိးကဲထီၣ်ဝဲဒၣ် ပှၤဒ့ဒံၣ်ဖိသ့ၣ်တဖၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤတၢ်ဂ့ၢ်တခါအံၤ လၢစီၤပၤဃံးစကံယၤအဂီၢ်န့ၣ် တမ့ၢ်တၢ်ကစီၣ်လၢအမုာ်ဘၣ်, တၢ်ကစီၣ်လၢအဂ့ၤဘၣ်, တၢ်ကစီၣ်လၢမ့ၢ်ဝဲဒၣ်တၢ်သူၣ်ဟးဂီၤ တၢ်ကစီၣ်န့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်က့ၤဝဲဒၣ် စီၤပၤဃံးစကံယၤန့ၣ် ပာ်အသးမုာ်မုာ် ဟ့ၣ်လီၤအါလီၤသးလၢယွၤအစုပူၤ, ဒီးတဲဆၢက့ၤဝဲဒၣ်ဝံယၡါယၤ, ပမ့ၢ်ဖးကွၢ်ဝဲဒၣ် 2 စီၤပၤအဆၢဒိၣ် 20 အဆၢဖိ 19 အပူၤဖဲန့ၣ်န့ၣ်, ဒီးဃံးစကံယၤစံးဘၣ်စီၤယၡါယၤ, ယွၤအတၢ်ကတိၤလၢအကတိၤတ့ၢ်ဝဲန့ၣ်ဂ့ၤဝဲလီၤ. ဒီးစံးဝဲဒၣ်, တၢ်ဃူတၢ်ဖိး ဒီးတၢ်မ့ၢ်တၢ်တီကအိၣ်ဝဲလၢယမုၢ်နံၤတဖၣ်အပူၤန့ၣ် တမ့ၢ်ဘၣ်ဧါ. ပထံၣ်ဘၣ်ဝဲဒၣ်လံာ်စီဆှံတဆၢအံၤ ပာ်ဖျါထီၣ်ဝဲဒၣ် စီၤပၤဃံးစကံယၤန့ၣ် ဟ့ၣ်လီၤအါလီၤသးလၢယွၤအစုပူၤလၢာ်လၢာ်ဆ့ဆ့, တကးဒံးဘၣ် တူၢ်လိာ်စ့ၢ်ကီးဝဲဒၣ် ကစၢ်ယွၤတၢ်ဘၣ်အသးန့ၣ်လီၤ. အဃိသတးဒီးယနီၢ်ကစၢ်ဒၣ်ယဲ ယသးအိၣ်အုၣ်ယသး လၢ ဖဲယထီၣ်ကၠိစိၤဆၢကတီၢ်ခါ ပဘၣ်လိၣ်ဘၣ်ဝဲဒၣ်ကီၢ်စီထံ ဖိလံၤသ့ၣ်တဖၣ်, အဃိဒီးပကဲတံၤပကဲသကိးဘၣ်လၢအဝဲသ့ၣ်တဖၣ်, အဃိသတးဒီးပသ့ၣ်ညါဘၣ် ပသရၣ်မုၣ်တဂၤ အဝဲအိၣ်ဝဲဒၣ်လၢ ရှ့ကၠ့ၣ်, အဝဲဒုးပသ့ၣ်ညါဘၣ် ထီၣ်ကၠိလၢပမဲာ်ညါတတီၤ အပၢ်တဂၤန့ၣ် မၤန့ၢ်အီၤတၢ်စံးဘျုးစံးဖှိၣ်ဖးဒိၣ်လဲၤ, ဒီးသူၣ်ခုသးခုသကိးအီၤ ပကလဲၤဒီးဘူၣ်ထီၣ်ဘါထီၣ်စံးဘျုးစံးဖှိၣ်သကိးကစၢ်ယွၤအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီန့ၣ်လီၤ. အဃိသတးဒီးပကိးပသကိးသ့ၣ်တဖၣ်ဒီးပလဲၤဝဲဒၣ်န့ၣ်လီၤ. ပလဲၤတုၤဖဲန့ၣ်ဒီးပထံၣ်မနုၤလဲၣ်, ပထံၣ်ဝဲဒၣ်လၢၢ်ဒိၣ်သရၣ်ဒိၣ်တဂၤ အဝဲဘၣ်စံၣ်တဲၤတဲလီၤတၢ်န့ၣ်လီၤ. ဒီးသ့ၣ်ညါဝဲဒၣ် သရၣ်မုၣ်တဂၤအံၤ အဝဲထီၣ်ကၠိဆၢကတီၢ် အကၠိဝံၤဆၢကတီၢ်ခါန့ၣ် ဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်, ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆါလၢဘၣ်ထွဲဒီး TB တၢ်ဆါန့ၣ်လီၤ. ဘၣ်အိၣ် TB အကသံၣ်ဖီၣ်, အဃိသတးဒီးအနီၢ်ကစၢ်ဒၣ်ယဲသူၣ်ဆံးသးဆံးလီၤအသးန့ၣ်လီၤ. အဃိသတးဒီးသရၣ်ဒိၣ် လၢၢ်ဒိၣ်သရၣ်ဒိၣ်တဂၤအံၤသ့ၣ်ညါဝဲဒၣ် ဖိမုၣ်တဂၤအံၤ, ဖိမုၣ်တဂၤအံၤ အိၣ်ဒီးတၢ်သူၣ်ဆံးသးဆံး, ဒီးပထံၣ်ဘၣ်ဝဲဒၣ်သရၣ်ဒိၣ်တဂၤအံၤ အဝဲဟ့ၣ်ခီဟ့ၣ်နီၤလီၤအတၢ်လဲၤခီဖျိအတၢ်အုၣ်သးဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ဖိမုၣ်တဂၤအံၤ ဒ်လာ်အံၤအသိးန့ၣ်လီၤ. တၢ်ဂံၢ်တၢ်ဘါတခါအံၤစ့ၢ်ကီး ယဒိးန့ၢ်ဘၣ်ဆၢကတီၢ်ခါန့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်ဖးဒိၣ်ဖးဒိၣ်န့ၣ်လီၤ. သရၣ်ဒိၣ်တဂၤအံၤအုၣ်အသးဒ်လဲၣ်, အုၣ်ဝဲဒၣ် အဝဲစိာ်ဆၢကတီၢ်ခါန့ၣ် အဝဲကဲသရၣ်လီၤ. ဒီးအဝဲဆီဟံၣ်ဆီဃီအိၣ်ဒီးအဖိအလံၤသ့ၣ်တဖၣ်ဒီး အဃိသတးဒီးအဝဲစိာ်ဆၢကတီၢ်န့ၣ် TB တၢ်ဆါန့ၣ် ကသံၣ်ဖီၣ်တပၢၢ်ထီၣ်ကဲစိဒံးဘၣ်. အဃိသတးဒီးပှၤသးပလံၤဒိၣ်နီၢ်မး, TB တၢ်ဆါန့ၣ် ပှၤသးပလံၤဒိၣ်နီၢ်မး, ပှၤမ့ၢ်ဘၣ်တဂၤတဂၤန့ၣ် တီၢ်တီၢ်ပှၤတလဲၤဘူးအခီၣ်ထံးဘၣ်. ဘၣ်မနုၤအဃိသတးလဲၣ် TB တၢ်ဆါန့ၣ် အဝဲကူၣ်လၢကလံၤကျါ, ပှၤသးပလံၤအီၤဒီး အဃိသတးဒီးအဝဲန့ၣ်မ့ၢ်ဝဲဒၣ် ပှၤဟီၣ်ခိၣ်ဖိတဂၤ အဃိသတးဒီး အိၣ်ဒီးတၢ်သူၣ်ကိၢ်သးဂီၤ. ဘၣ်မနုၤအဃိသူၣ်ကိၢ်သးဂီၤလဲၣ်, အဝဲဆီဟံၣ်ဆီဃီအိၣ်ဒီးအမါလၢအဒိၣ်တၢ်ဂ့ၤ, အိၣ်ဒီးအဖိမုၣ်ဖိခွါသ့ၣ်တဖၣ်, အဃိသတးဒီးအဝဲသူၣ်ကိၢ်သးဂီၤဒီး တၢ်ဆိကမိၣ်ဟဲထီၣ်ဝဲဒၣ်လၢအသးပူၤဒီး ဟဲထီၣ်ဒ်လဲၣ်, အဝဲတဲ ဘၣ်သ့ၣ်သ့ၣ်နီၤ ယမ့ၢ်သံဘၣ်ဖုး, ယမ့ၢ်သံဘၣ်ဖုး, အဃိသတးဒီးယမါသ့ၣ်တဖၣ် မတဂၤကအံးထွဲကွၢ်ထွဲအီၤလဲၣ်, မတဂၤကလုၢ်အီၣ်လုၢ်အီအီၤလဲၣ်, ယဖိသ့ၣ်တဖၣ် မတဂၤကအံးထွဲကွၢ်ထွဲအီၤလဲၣ်, မတဂၤကလုၢ်အီၣ်လုၢ်အီအီၤလဲၣ်. အဃိသတးဒီးတၢ်ဆိကမိၣ်တခါအံၤ ဟဲနုာ်လီၤမ့ၢ်အသးပူၤနီၤ သူၣ်ကိၢ်သးဝးဝဲဒၣ်န့ၣ်လီၤ. တုၤဒၣ်လဲာ်နီၤ မံတန့ၢ်အီၣ်ဝဲတဘ့ၣ်ဘၣ်နီၤ, ယံာ်ထီၣ်ယံာ်ထီၣ်ဒီးဘၣ်မနုၤလဲၣ်, တၢ်ဆူးတၢ်ဆါတခါအံၤ အတၢ်မၤနၢၤအီၤလီၤ. ဘၣ်အိၣ်လၢလီၢ်မံခိၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲအဝဲအိၣ်လီၢ်မံခိၣ်ဆၢကတီၢ်ခါဒီး ဘၣ်တသီဒီး အဝဲကွၢ်လီၤဝဲတၢ်လၢတၢ်ဖီလာ် ပဲတြီဖိတၢ်ဖီလာ်ကွၢ်လီၤဒီးထံၣ်ဝဲဒၣ် အမါသ့ၣ်တဖၣ်ဖံးမၤတၢ်လီၤ. အဖိသ့ၣ်တဖၣ်ဂဲၤလိာ်ကွဲလီၤ. ဖဲန့ၣ်ဆၢကတီၢ်ခါ အတၢ်ထံၣ်ဟဲက့ၤနုာ်လီၤက့ၤဝဲဒၣ်လၢအဂ့ၤတကပၤ, ယၤဒုး ယသူၣ်ကိၢ်သးဂီၤဝဲဒၣ်လၢ ယဖိယမါသ့ၣ်တဖၣ်အဂီၢ် ဒီးယဘၣ်ယိၣ်လၢယသံ, ခဲအံၤစ့ၢ်ကီး ယလီၤဂာ်ဒ်သိးပှၤသံတဂၤလီၤ. ယလီၤဂာ်ဒ်သိးပှၤသံတဂၤလီၤ. ဘၣ်မနုၤအဃိသတးလဲၣ်, ယဆူယဆါယအိၣ်ဒၣ်လၢလီၢ်မံခိၣ်, ယတမၤစၢၤ ယမါအတၢ်တၢ်နီတမံၤဘၣ်, ယတအံးထွဲကွၢ်ထွဲယဖိအတၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ ယမါန့ၣ် ခဲအံၤ မၤဒၣ်အတၢ် အီဒၣ်အတၢ်လီၤ. အံးထွဲကွၢ်ထွဲအဖိလီၤအတၢ်စံးပျ့, ယဖိစ့ၢ်ကီး ဂဲၤလိာ်ကွဲဒၣ်အတၢ်, အတၢ်စံးပျ့တသီတသီ, တလီၤဒိၣ်နီတဂၤဘၣ်, တလီၤဒိၣ်နီတဂၤဘၣ်, အီၣ်ဘၣ်ဝဲဒၣ်လီၤ. အဃိသတးဒီး ယမ့ၢ်တအိၣ်မူစ့ၢ်ကီး လၢအဂီၢ်န့ၣ် အ့စ့လီၤ. ကစၢ်ယွၤအိၣ်, ကစၢ်ယွၤကအံးထွဲကွၢ်ထွဲအီၤ, ကစၢ်ယွၤကဟံးစုနဲၣ်ကျဲအီၤန့ၣ်လီၤ. အဃိသတးဒီးအဝဲပာ်က့ၤအသးမုာ်မုာ်ဒီး ဟ့ၣ်လီၤအးလီၤက့ၤအသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့, ဒီးဃ့ဘါထုကဖၣ်ဝဲတၢ်လၢကစၢ်ယွၤအအိၣ်ဒီး, ကစၢ်ယွၤဧၢ ခဲအံၤ ယဆူယဆါအဃိသတးဒီး မ့ၢ်ဘၣ်နသးလၢနကက့ၤကိးယၤဆူနအိၣ်န့ၣ်ဒီး ကိးစ့ၢ်ကီးဒီး ယသံဝဲဒၣ်မုာ်မုာ်န့ၣ်လီၤ. မ့ၢ်ဘၣ်နသးလၢယကပာ်မူဒံးယၤဒီး ယကမၤဒ်နသးခုကစီၣ်တၢ်ဖံးတၢ်မၤဒီး ဃုန့ၢ်ယၤကျဲ လၢတၢ်ဆူးတၢ်ဆါအံၤကဟါမၢ်အဂီၢ် ဟ့ၣ်ယၤတၢ်ဂံၢ်တၢ်ဘါန့ၣ်တက့ၢ်. ဃ့ဘါထုကဖၣ်တၢ်ဝံၤဆၢကတီၢ်ခါ ဒိးန့ၢ်ဘၣ်က့ၤဝဲဒၣ်တၢ်သူၣ်မုာ်သးမုာ်လၢအသးပူၤ လၢလၢပှဲၤပှဲၤ. အဃိသတးဒီးအဝဲန့ၣ် မံမုာ်အီၣ်ဘဲၣ်ဝဲဒၣ် အဃိသတးဒီး တသီဘၣ်တသီ တသီဘၣ်တသီ ပထံၣ်ဘၣ်ဝဲဒၣ် အဂံၢ်အဘါပှဲၤထီၣ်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  လၢခံန့ၣ် မၤနၢၤကွံာ်ဝဲဒၣ် တၢ်ဆါတခါအံၤန့ၣ်လီၤ. အဃိသတးဒီးသရၣ်ဒိၣ်တဂၤအံၤ အဝဲစံၣ်တဲၤတဲလီၤတၢ်အဆၢကတီၢ်ခါဒုးအိၣ်မူဒံးဝဲဒၣ်, ခဲအံၤဒုးပတထံၣ်အီၤအိၣ် 4 နံၣ်လံ. အဃိသတးဒီးအိၣ်မူဧါတအိၣ်မူဧါ ပတသ့ၣ်ညါဘၣ်. ဘၣ်ဆၣ်သနာ်က့ အဝဲစံၣ်တဲၤတဲလီၤတၢ်ဆၢကတီၢ်အုၣ်အသးန့ၣ် တဲဝဲဒၣ် မ့ၢ်လၢကစၢ်ယွၤ အသူၣ်အိၣ်သးအိၣ်ပာ်မူဒံးအီၤအဃိသတးဒီး အဝဲအိၣ်မူဘၣ်ဝဲဒၣ် ဒီးမၤဘၣ်ဒံးဝဲဒၣ်ကစၢ်ယွၤ တုၤမုၢ်မဆါတနံၤအံၤန့ၣ်လီၤ. အဃိသတးဒီးအဝဲပာ်ဖျါထီၣ်ဝဲဒၣ် အတၢ်လဲၤခီဖျိ အတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ယသကိးမုၣ်တဂၤအံၤန့ၣ်လီၤ. ဒီးပကမၤလိဟံးန့ၢ်သကိး ပှၤခံဂၤတဂၤအဂ့ၢ်ဒုးမ့ၢ်ဒၣ် စီၤယိၤဘးန့ၣ်လီၤ. စီၤယိၤဘး, စီၤယိၤဘးစ့ၢ်ကီး ပမ့ၢ်ကွၢ်က့ၤ လၢလံာ်စီဆှံအပူၤန့ၣ် အဝဲစ့ၢ်ကီးဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့တဂၤန့ၣ်လီၤ. အဝဲစ့ၢ်ကီးဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့တဂၤန့ၣ်လီၤ. ပှၤလၢအဖးလံာ်စီဆှံဒုး ကသ့ၣ်ညါဝဲဒၣ်စီၤယိၤသးအဂ့ၢ်လီၤတံၢ်လီၤဆဲးလီၤ. ပှၤလၢစီၤယိၤဘးအဂ့ၢ်လီၤတံၢ်လီၤဆဲးလီၤ. ပှၤလၢအသဖါလံာ်စီဆှံသ့ၣ်တဖၣ်ဒုး တမ့ၢ်အသ့ၣ်ညါ စီၤယိၤဘးအဂ့ၢ်လီၤတံၢ်လီၤဆဲးဘၣ်, ကသ့ၣ်ညါဝဲဒၣ် မုၢ်ဝါဝါလီၤ. ဘၣ်မနုၤဃိသတးလဲၣ်, ယနီၢ်ကစၢ်ဒၣ်ယဲ ယတူၢ်ဘၣ်ယခီၣ်ဘၣ်ဝဲဒၣ်, ဖဲယသးစၢ်ဆၢကတီၢ်ခါ ယအိၣ် 11 နံၣ် 14 နံၣ်န့ၣ် ယတဖးလံာ်စီဆှံနီတဘျီဘၣ်. အဃိသတးဒီးဖါတံၢ်တဂၤအံၤ အဝဲဟဲဒီးဟ့ၣ်ခီဟ့ၣ်နီၤလီၤဝဲဒၣ် တၢ်ကစီၣ်ဘၣ်ထွဲဒီးစီၤမိၤၡ့အဂ့ၢ်န့ၣ်လီၤ. အဃိသတးဒီးအဝဲတဲဝဲဒၣ်တၢ်လၢစီၤမိၤၡ့န့ၣ် အဝဲဒုးတၢ်ဒီးဒုးတၢ်တဘျီအဆၢကတီၢ်ခါဒီး အဝဲဃ့ဘါထုကဖၣ်တၢ်လၢကစၢ်ယွၤအအိၣ်, ဃ့ကညးဝဲဒၣ်ကစၢ်ယွၤလၢ ကဒိအိၣ်ကတီၢ်တၢ်ဆၢကတီၢ်, ကဒိအိၣ်ကတီၢ်မုာ်ဒီး, အဃိသတးဒီးကစၢ်ယွၤန့ၣ် ဒိကနၣ်တၢ်ထုကဖၣ် ဒီးဒိအိၣ်ကတီၢ်ဝဲဒၣ်တၢ်ဆၢကတီၢ်မုာ်, အဃိသတးဒီးအဝဲဒုးတၢ်ဒီးမၤနၢၤတၢ်ဒီး, ယၤစ့ၢ်ကီးယဆိကမိၣ်ဒၣ် စီၤမိၤၡ့လီၤ. အဃိသတးဒီး ယဟးဝဲဒၣ်လၢပှၤတခီဘီမုၢ်အကျါ, ယၤစံၣ်တဲၤတဲလီၤလီၤ. စီၤမိၤၡ့န့ၣ် ကနၣ်အီၤတုၤဒၣ်လဲာ် ကစၢ်ယွၤကနၣ်အကလုၢ်အီၤ, မုၢ်အိၣ်, မ့ၢ်ဝဲဒၣ်မုၢ်အိၣ်ကတီၢ်, တၢ်ဆၢကတီၢ်အိၣ်ကတီၢ်, ဟါ, ယၤစံၣ်တဲၤတဲလီၤ စံၣ်တဲၤတဲလီၤ. ဖဲယဖးလံာ်စီဆှံအဆၢကတီၢ်ခါ တၢ်တမ့ၢ်စီၤမိၤၡ့ဧိၤ, အတၢ်မ့ၢ်ဝဲဒၣ်စီၤယိၤၡူးဒီးစီၤယိၤၡူး. အဃိသတးဒီးပဝဲ လၢပမၤတရၣ်သမါသ့ၣ်တဖၣ်စ့ၢ်ကီး ပဆၢထၢၣ်လၢပျဲၢ်ဆီနီခိၣ်ဒ်အံၤ, ပဘၣ်တဲဒ်လဲၣ်, ပကမၤသ့, ပကမၤသ့, ပကမၤသ့. အဃိသတးဒီး ပဝဲလၢပှၤစူၢ်က့ၤနာ်က့ၤတၢ်ဖိ တဂၤတဂၤဒၣ်လဲာ် ပကဘၣ်က့ၤဖးက့ၤလံာ်စီဆှံ. ခဲအံၤယစံၣ်တဲၤတဲလီၤတၢ်နီၤ မ့ၢ်ဧါတမ့ၢ်ဧါ နာ်နာ်ကဲဆိတဂ့ၤ, ပနီၢ်ကစၢ်ဒၣ်ယဲ ပကဘၣ်က့ၤဒီးဖးလီၤတံၢ်လီၤဆဲး, ယၤစ့ၢ်ကီးယကမၤသ့. အဃိသတးဒီးပဝဲပှၤကညီသ့ၣ်တဖၣ် ပတလၢတပှဲၤ ပကမၤသ့. ဘၣ်မနုၤအဃိသတးလဲၣ် စီၤပၤဟ့ရိာ် စီၤပၤဖၤရိၤ ပကမၤထီဘိလီၤ. အဃိသတးဒီး ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးဒီးလံာ်စီဆှံန့ၣ် အဝဲပာ်ဖျါဝဲဒၣ် စီၤယိၤဘးအဂ့ၢ်န့ၣ် အဝဲတဲဝဲဒၣ် စီၤယိၤဘးန့ၣ် မ့ၢ်ဝဲဒၣ်ယွၤအခ့အပှၤအသီအလိၤတဂၤ, ဒီးတကးဒံးဘၣ် မ့ၢ်ပှၤတဂၤလၢအပျံၤယွၤ ဒီးဟးဆှဲးတၢ်အၢတၢ်သီန့ၣ်လီၤ. လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲး. အဃိသတးဒီးပထံၣ်ဘၣ်ဝဲဒၣ် ပှၤလၢအပျံၤကစၢ်ယွၤ, ပှၤလၢအဟးဆှဲးတၢ်အၢတၢ်သီသ့ၣ်တဖၣ်စ့ၢ်ကီး တအိၣ်ဘၣ်မုာ်မုာ်ခုၣ်ခုၣ်ဘၣ်, တအိၣ်ဘၣ်မုာ်မုာ်ခုၣ်ခုၣ်ဘၣ်. မုၣ်ကီၤလံၢ်သ့ၣ်တဖၣ်န့ၣ် အသူၣ်စဲသးစဲ ပှၤသ့ၣ်တဖၣ်အံၤ လၢကမၤဒ်လဲၣ်, ကလဲၤဒီးလ့ပစီအီၤ, တကးဒံးဘၣ် ကလဲၤဒီးမၤဟးဂီၤအတၢ်အိၣ်မူ ကဆှီအီၤလၢတၢ်ဟးဂူာ်ဟးဂီၤအဂီၢ်န့ၣ်လီၤ. အဃိသတးဒီးပထံၣ်ဘၣ်ဒ်လဲၣ်, လံာ်စီဆှံပာ်ဖျါဝဲဒၣ် မုၣ်ကီၤလံၢ်န့ၣ် အဝဲဃ့ဝဲဒၣ်ကစၢ်ယွၤတၢ်ပျဲ လၢကလ့ပစီဝဲဒၣ်စီၤယိၤဘးခံဘျီန့ၣ်လီၤ. ကလ့ပစီဝဲဒၣ်စီၤယိၤဘးခံဘျီ. အဃိသတးဒီးပထံၣ်ဘၣ်ဝဲဒၣ်မုၣ်ကီၤလံၢ်န့ၣ် ကလ့ပစီဝဲစီၤယိၤဘးအဂီၢ် အဝဲကတိၤတၢ်သ့ဒိၣ်မးလီၤ. ကတိၤတၢ်သ့ဒိၣ်မး မုၣ်ကီၤလံၢ်န့ၣ် ပပာ်စံးအီၤတသ့ဘၣ်. အဝဲကဲဝဲဒၣ် ကျမ်းတမ်းပုဂ္ဂိုလ် လီၤ. နၢၤလံာ်စီဆှံမနုၤညါ မ့ၢ်ဒၣ်လၢတလူၤမၤပိာ်ထွဲဝဲဒၣ်တခါလီၤ. အဝဲမၤလံာ်စီဆှံဘၣ်အါကံလီၤ. အဃိသတးဒီးပထံၣ်ဘၣ်နီၤ အဝဲကလ့ပစီဝဲဒၣ် စီၤယိၤဘးတဂၤအံၤအဂီၢ် အဝဲလဲၤဝဲဒၣ်လၢ ပမ့ၢ်တဲလၢခံခါကျိာ်ဆၢကတီၢ်ခဲအံၤနီၤ, ယကတဲလၢယခံခါကျိာ်ဆၢကတီၢ်ခဲအံၤ ပထံၣ်ဘၣ်ဝဲဒၣ်တၢတဘျီန့ၣ် အဝဲလဲၤတဲဝဲဒၣ်ကစၢ်ယွၤ, နတဲနကစၢ်, နပှၤတဂၤအံၤ နခ့တပှၤတဂၤအံၤနီၤ တီလိၤလၢနဖီခိၣ်ဒီး ကတီလိၤသုးဒီး နဆိၣ်ဂ့ၤအီၤအါကံလီၤဒီး လၢအတၢ်အိၣ်မူပူၤန့ၣ် နကွၢ်မၢ် နဟ့ၣ်နီၤအဖိမုၣ်ဖိခွါသ့ၣ်တဖၣ်အါကံ, နဟ့ၣ်နီၤအမါ, နဟ့ၣ်နီၤဆၣ်ဖိကီၢ်ဖိသ့ၣ်တဖၣ်အိၣ်အါကံလီၤ, တၢ်ထူးတၢ်တီၤသ့ၣ်တဖၣ်အိၣ်အါကံ, အိၣ်ဒီးအကူၣ်အဘှါသ့ၣ်တဖၣ်, တစံးဘျုးနၤအိၣ်တကဲတနီၤ အိၣ်ဘၣ်မုာ်မုာ်ခုၣ်ခုၣ်န့ၣ်. အဃိသတးဒီး တၢ်လၢအအိၣ်ဒီးသ့ၣ်တဖၣ်ခဲလၢာ်ခဲဆ့, နမ့ၢ်မၤဟါမၢ်ကွံာ် ခဲလၢာ်ခဲဆ့န့ၣ် တမ့ၢ်အစံးဘျုးနၤကဲဘၣ်, ကညိကွံာ်နၤသပှၢ်ကတၢၢ်လီၤ. နမ့ၢ်တနာ် ဟ့ၣ်ယၤတၢ်ပျဲလၢယကလဲၤလ့ပစီအဂီၢ်, အဃိသတးဒီးပထံၣ်ဘၣ်ဝဲဒၣ် ကစၢ်ယွၤန့ၣ် ဟ့ၣ်ဝဲဒၣ်တၢ်ပျဲလၢမုၣ်ကီၤလံၢ်လၢကလဲၤလ့ပစီစီၤယိၤဘးန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ကစၢ်ယွၤန့ၣ် အဝဲမၤကွၢ်ဝဲဒၣ် ပဝဲပှၤကညီသ့ၣ်တဖၣ်န့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်, မ့မ့ၢ်မုၣ်ကီၤလံၢ်န့ၣ် ပထံၣ်ဘၣ်ဝဲဒၣ် အဝဲလ့ပစီပှၤန့ၣ် ပကတုၤဆူတၢ်ဟးဂီၤအဂီၢ်န့ၣ်လီၤ. အဃိသတးဒီးမုၣ်ကီၤလံၢ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢကလဲၤလ့ပစီဘၣ်ဝဲဒၣ်စီၤယိၤဘးအဆၢကတီၢ်ခါန့ၣ် လဲၤဝဲလီၤ တၢ်သူၣ်ခုသးခုအပူၤ လဲၤမၤမနုၤလဲၣ်, တတီဃီပထံၣ်ဘၣ်ဝဲဒၣ် တၢ်လၢစီၤယိၤဘး တၢ်လၢအအိၣ်ဒီးခဲလၢာ်ခဲဆ့ ဖိမုၣ်ဖိခွါသ့ၣ်တဖၣ်, အသိသ့ၣ်တဖၣ် အကလီၤအူသ့ၣ်တဖၣ်, ဖဲန့ၣ်ဆၢကတီၢ်ခါ ပထံၣ်ဘၣ်ဝဲဒၣ် ပှၤဖဲန့ၣ် အကူၣ်အဘှါတဂၤထူၣ်ဖျဲးဝဲဒၣ်, အဃိသတးဒီးဟဲက့ၤဒီးအတၢ်သဲအီၤလီၤ. ကစၢ်ဧၢ, နတၢ်ဖိတၢ်လံၤ နဖိလံၤသ့ၣ်တဖၣ် ဟါမၢ်ကွံာ်လၢာ်လံ, နဖိနလံၤသ့ၣ်တဖၣ်သံလၢာ်ကွံာ်လၢာ်လံ. ဘၣ်ဆၣ်သနာ်က့ ပထံၣ်ဘၣ်ဝဲဒၣ်စီၤယိၤဘးအတၢ်ပာ်သး လၢကစၢ်ယွၤအဖီခိၣ်န့ၣ် ဂ့ၤဒိၣ်မးလီၤ. ပမ့ၢ်ဖးကွၢ်ဝဲဒၣ်လံာ်ယိၤဘးအဆၢဒိၣ် 3 အဆၢဖိ 23 ဖဲန့ၣ် ပာ်ဖျါဝဲဒၣ်န့ၣ်လီၤ. ယွၤဟ့ၣ်လီၤတၢ် ဒီးယွၤဟံးထီၣ်ကွံာ်တၢ်, မ်ယွၤအမံၤဘၣ်တၢ်ဆိၣ်ဂ့ၤအီၤတက့ၢ်. ယွၤဟ့ၣ်လီၤတၢ် ဒီးယွၤဟံးထီၣ်ကွံာ်တၢ်, မ်ယွၤအမံၤဘၣ်တၢ်ဆိၣ်ဂ့ၤအီၤတက့ၢ်. အါလါလါ, အသးနီၤပာ်သး ပာ်တၢ်ပာ်သူၣ်ပာ်သး ဂ့ၤဒိၣ်မးလီၤ, ဂ့ၤဒိၣ်မးလီၤ. တပာ်ဒံးပာ်ကမၣ်ဝဲဒၣ်ကစၢ်ယွၤနီတစဲးဘၣ်. ပဝဲနၤယၤသ့ၣ်တဖၣ်အီၤ ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ဒ်န့ၣ်ဆၢကတီၢ်ခါ ပပာ်ပသးန့ၣ်န့ၣ်ကဲဧါ, ကဲကစီဒီဧါ, ကဲကစီဒီဧါ, အလီၢ်အိၣ်လၢပကဘၣ်ထံကွၢ်စီကွၢ်လီၤက့ၤပသးန့ၣ်လီၤ. အဝဲန့ၣ်ပာ်သးကဲ, အဃိသတးန့ၣ် မုၣ်ကီၤလံၢ်န့ၣ် အအံၤတဘျီန့ၣ် မၤဝဲတနၢၤဘၣ်. အသူၣ်တမံအသးတမံဘၣ်. ဃ့အတၢ်ခွဲးတၢ်ယာ်အသီတဘျီလီၤ. လဲၤလၢကစၢ်ယွၤအအိၣ်လီၤ. လဲၤတဲဒ်လဲၣ်, ဒီးတၢ်မၤနတမၤဆါအီၤအကစၢ်ဒ်န့ၣ် တၢ်နမၤလိမး အတၢ်ထူးတၢ်တီၤ တိၤတၢ်သ့အါကံလီၤ. နဟံးန့ၢ်လၢအတၢ်ထူးတၢ်တီၤအဖိအလံၤသ့ၣ်တဖၣ်လီၤ. အနီၢ်ကစၢ်အိၣ်တ့ၢ်ဒံး အမါအိၣ်တ့ၢ်ဒံး နတမၤအီၤတၢ်နီတမံၤဘၣ်. အဃိသတးဒီး တဲ ဟံးအတၢ်ပျဲလၢယကမၤဆါဝဲဒၣ် အနီၢ်ခိက့ၢ်ဂီၤသ့ၣ်တဖၣ် လၢတၢ်ဆူးတၢ်ဆါ, ကစၢ်ယွၤန့ၣ် ပထံၣ်ဘၣ်ဝဲဒၣ် ဟ့ၣ်တၢ်ပျဲလီၤ. မုၣ်ကီၤလံၢ်လဲၤလ့ပစီလီၤ. လ့ပစီမနုၤလဲၣ်, ပထံၣ်ဘၣ်ဝဲဒၣ်စီၤယိၤသးဘၣ်ကွၢ်ဆၢၣ်မဲာ်ဒီး တၢ်ဝ့, တၢ်ဝ့ ဆိုတာ အနာစိမ်း, ပယီၤတဲဝဲဒၣ်လၢအနာစိမ်း, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီဂၤညါဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီဂၤညါ, ပဝဲသ့ၣ်တဖၣ် ပဒိၣ်ထီၣ်ဆၢကတီၢ်ခါ ပတၢ်ဆီတလဲ ပဘၣ်ကွၢ်ဆၢၣ်မဲာ်ဒီး အနာစိမ်း, အနာစိမ်းပေါက်ဝါ တဖျၢၣ်လီၤ. အနာစိမ်းပေါက်ဝါတဖျၢၣ်လီၤ. ပအိၣ်တကဲဘၣ်, တၢ်ခံမံၤစူၣ်ဒိၣ်မးလီၤ. ပဟးပအံၣ်အူနီၤ ပမဲာ်ထံလီၤ. ပမ့ၢ်ကွၢ်က့ၤစီၤယိၤဘး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီဂၤညါ, ဒီဂၤညါ, ကဘၣ်တူၢ်ဘၣ်ထဲလဲၣ် ပတသ့ၣ်ညါဘၣ်နီၤ, ကတူၢ်ဘၣ်ဝဲဒၣ်ထဲလဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပထံၣ်ဘၣ်ဝဲဒၣ် အဝဲန့ၣ် တညိကွံာ်ဝဲဒၣ်ကစၢ်ယွၤဘၣ်, တညိကွံာ်ဝဲဒၣ်ကစၢ်ယွၤဘၣ်. ဖဲန့ၣ်ဆၢကတီၢ်ခါ ပထံၣ်ဘၣ်မနုၤလဲၣ်, မုၣ်ကီၤလံၢ်လ့ပစီအီၤက, လ့ပစီအီၤလၢမနုၤလဲၣ်, လ့ပစီအီၤလၢ အတံၤသကိးသၢဂၤဒီးအမါလၢတၢ်စံးတၢ်ကတိၤန့ၣ်လီၤ. ပမ့ၢ်ကွၢ်တံၤသကိးသၢဂၤဟဲတဲအီၤကလုာ်ကလုာ်န့ၣ်လီၤ. မ့မ့ၢ်အမါဒုးတဲဝဲဒၣ်, စိာ်နကစၢ်လီၤသံတက့ၢ်, စိာ်နကစၢ်လီၤသံတက့ၢ်. အဃိသတးဒီးပှၤကူၣ်ဘၣ်ကူၣ်သ့တဂၤ အဝဲတဲလီၤ တၢ်လၢပှၤကညီတဂၤန့ၣ် နအဲၣ်ဒိးမၤသံအီၤန့ၣ် တလိၣ်နလဲၤလၢနနီၢ်ကစၢ်ဒၣ်ယဲ ဒီးနစိၤဆူကဝဲၤဝဲနမၤသံဘၣ်. လၢတၢ်ကတိၤန့ၣ် နမၤသံအီၤသ့ဝဲဒၣ်န့ၣ်လီၤ. အဝဲန့ၣ်သံဝဲသ့. အဃိသတးဒီးပထံၣ်ဘၣ်ဝဲဒၣ် စီၤယိၤဘးဘၣ်ကွၢ်ဆၢၣ်မဲာ်ဒီးတၢ်ကတိၤတခါအံၤဆၢကတီၢ်ခါန့ၣ် ကတူၢ်ဘၣ်ခီၣ်ဘၣ်ဝဲထဲလဲၣ်, ကတူၢ်ဘၣ်ခီၣ်ဘၣ်ဝဲထဲလဲၣ်. ပှၤလၢအနာ်န့ၢ်ဝဲအမါတဂၤ, ပှၤလၢအအဲၣ်န့ၢ်ဝဲအမါတဂၤန့ၣ် အတၢ်ဟ့ၣ်ကူၣ်အီၤဒ်အံၤညါ, ဘၣ်ဆၣ်သနာ်က့ ပထံၣ်ဘၣ်ဝဲဒၣ်စီၤယိၤဘးန့ၣ် အဝဲ တတူၢ်လိာ်ဝဲအတၢ်ဟ့ၣ်ကူၣ်ဘၣ်, ဒီးအတၢ်စူၢ်တၢ်နာ်လၢကစၢ်ယွၤအဖီခိၣ်, ဒီးအတၢ်တီတၢ်လိၤလၢကစၢ်ယွၤအဖီခိၣ် တစံးလီၤစှၤလီၤဘၣ်, တညိကွံာ်ကစၢ်ယွၤဘၣ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် လၢခံန့ၣ် အဝဲမၤနၢၤကွံာ်ဝဲဒၣ်မုၣ်ကီၤလံၢ်အတၢ်လ့ပစီ, ဒီးတကးဒံးဘၣ် လံာ်စီဆှံပာ်ဖျါထီၣ်က့ၤဝဲဒၣ် အဝဲန့ၣ် ကစၢ်ယွၤဆိၣ်ဂ့ၤအီၤခံစး, ဒီးဒိးန့ၢ်ဘၣ်က့ၤဝဲဒၣ် အဖိခွါနွံဂၤ အဖိမုၣ်သၢဂၤ, ဒီးလံာ်စီဆှံပာ်ဖျါထီၣ်ဝဲဒၣ် အဖိမုၣ်သၢဂၤန့ၣ် လၢအထံအကီၢ်ဒီး ပှၤလၢအဒိၣ်တၢ်ဂ့ၤဒ်သိးအီၤ တအိၣ်နီတဂၤဘၣ်. အဖိမုၣ်သ့ၣ်တဖၣ်န့ၣ် အဒိၣ်တၢ်ဂ့ၤကတၢၢ်လီၤ. ပှၤလၢအဒိၣ်တၢ်ဂ့ၤဒ်သိးအဖိမုၣ်သ့ၣ်တဖၣ်န့ၣ် တအိၣ်နီတဂၤဘၣ်. အဃိသတးဒီး ပမ့ၢ်ကွၢ်က့ၤ ပဝဲကီၢ်ပယီၤကီၢ်အပူၤ ဘၣ်ထွဲဒီးတၢ်တၢ်ခူကစီၣ်တၢ်ဖံးတၢ်မၤ ပှၤလၢဟ့ၣ်လီၤတၢ် mission, ပှၤလၢဟ့ၣ်လီၤတၢ် mission ပခိၣ်ပနၢ်သ့ၣ်တဖၣ်, ပလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်အါကံအကျါ, သရၣ်ယူဒၤသၣ်, တၢ်အိၣ်ပာ်ဖျါထီၣ်ဝဲဒၣ်သရၣ်ယူဒၤသၣ်အဂ့ၢ်န့ၣ်လီၤ. ပထံၣ်ဘၣ်ပသရၣ်ယူဒၤသၣ်အံၤ, အဝဲအတၢ်အိၣ်မူစ့ၢ်ကီး လီၤဂာ်ဒ်သိးစီၤယိၤဘးလီၤ. အတၢ်အိၣ်မူစ့ၢ်ကီး လီၤဂာ်ဒ်သိးစီၤယိၤဘး. ပမ့ၢ်ကွၢ်လၢအတၢ်အိၣ်မူပူၤန့ၣ် ပထံၣ်ဘၣ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်အိၣ်အကလုာ်ကလုာ်လီၤ. ဖဲအဝဲအိၣ်ဃိာ်အဆၢကတီၢ်ခါ အမါသံ အဖိသံ ဟဲက့ၤဝဲအဆၢကတီၢ်ခါ တချုးန့ၢ်ဝဲဘၣ်. တၢ်တူၢ်ဘၣ်တဲဒ်လဲၣ် တၢ်တူၢ်ဟးဂီၤတၢ်ဟးဂီၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တပှၢ်ပှၢ်န့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်အဝဲန့ၣ်မ့ၢ်ပှၤတဂၤလၢဟ့ၣ်လီၤအးလီၤသးလၢယွၤအစုပူၤလၢာ်လၢာ်ဆ့ဆ့, တကးဒံးဘၣ်ဟ့ၣ်လီၤအသးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ. အဃိသတးဒီးပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် ပကဲထီၣ်ဘၣ်ပှၤခရံာ်ဖိလၢအဃိန့ၣ်လီၤ. အဃိသတးဒီးပမ့ၢ်ဆိကမိၣ်က့ၤ ဖဲသရၣ်ယူဒၤသၣ်အမုၢ်နံၤဟဲကဲထီၣ်ဆၢကတီၢ်ခါန့ၣ် ပမ့ၢ်ဆိကမိၣ်က့ၤသရၣ်ယူဒၤသၣ်အလီၢ်အကျဲ ပမ့ၢ်နုာ်လီၤလၢ အနီၢ်ကစၢ်အသးပူၤန့ၣ် ပတူၢ်ဘၣ်ဒိသးဘၣ်ဒိ, ပမ့ၢ်တဲလၢပယီၤကျိာ်န့ၣ် မခံစားနိုင်ဘူး, မခံစား. အဃိသတးဒီးယနီၢ်ကစၢ်ဒၣ်ယဲ သရၣ်ယူဒၤသၣ် အတၢ်အိၣ်မူအံၤ ယမ့ၢ်ဖး ဒီးယကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်သူၣ်မုာ်သးမုာ်အဂီၢ်, ယဘၣ်မၤမနုၤလဲၣ်. ယဆိကမိၣ်တကပၤလၢယကသူၣ်ခုသးခု ယကဒိးန့ၢ်ဘၣ်တၢ်သူၣ်မံသးမုာ်အဂီၢ်န့ၣ်လီၤ. တၢ်ဂ့ၢ်တခါအံၤ တမ့ၢ်စ့ၢ်ကီး ယမၤစံးလီၤစှၤလီၤအမံၤအသၣ်ဘၣ်, ယမၤဟးဂီၤအမံၤအသၣ်ဘၣ်, ယမၤစံးလီၤစှၤလီၤအသူးအသ့ၣ်ဘၣ်. ယထံၣ်ဂ့ၤဒ်လဲၣ်, ယကွၢ်က့ၤတၢ်လၢတၢ်ဂ့ၢ်တကပၤဒီးယထံၣ်ဝဲဒၣ် မ့ၢ်လၢသရၣ်ယူဒၤသၣ်န့ၣ် ဟ့ၣ်လီၤအးလီၤသးလၢယွၤအစုပူၤ, တကးဒံးဘၣ် ဟ့ၣ်လီၤအသးလၢ တၢ်သးခုကစီၣ်တၢ်ဖံးတၢ်မၤအပူၤအဃိသတးဒီး ကစၢ်ယွၤဆိၣ်ဂ့ၤက့ၤအီၤသၢစးနီၤ, အဝဲအိၣ်မူဆၢကတီၢ်ခါ ကစၢ်ယွၤဆိၣ်ဂ့ၤအီၤသၢစးန့ၣ်လီၤ. ပမ့ၢ်ကွၢ်စီၤယိၤဘးန့ၣ် ကစၢ်ယွၤဆိၣ်ဂ့ၤအီၤခံစးန့ၣ်လီၤ, ခံစးလီၤ. အဝဲန့ၣ်ကစၢ်ယွၤဆိၣ်ဂ့ၤအီၤဆၢစး, ဘၣ်မနုၤအဃိသတးလဲၣ်. အဝဲအိၣ်မူစိၤဆၢကတီၢ်ခါန့ၣ် အမါအိၣ်သၢဂၤန့ၣ်လီၤ, အမါအိၣ်သၢဂၤ. တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. တၢ်လၢပမါန့ၣ်အိၣ်တဂၤအဂီၢ် တမ့ၢ်တၢ်လၢအညီဘၣ်. ပဝဲပှၤပိာ်ခွါသ့ၣ်တဖၣ်, ပှၤပိာ်ခွါတနီၤနီၤသ့ၣ်တဖၣ်အဂီၢ် တၢ်ဒိးန့ၢ်မါအဂီၢ်နီၤ, လၢအဂီၢ်န့ၣ်ကညီ, ဘၣ်ဆၣ်သနာ်က့လၢယတၢ်ထံၣ်ဒုး ပဒိးန့ၢ်ဘၣ်မါတဂၤအဂီၢ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်. ပဘၣ်မၤမနုၤလဲၣ်, ပဘၣ် shine ပသး, ပဘၣ် shine ပသး, ပဘၣ်လီၢ်ဂ့ၤပသး, ပဘၣ်ပာ်လီၤအဲၣ်ပသး, ပဘၣ်ဟ့ၣ်တၢ်ဆၢကတီၢ်, ဒီးပဘၣ်ဟ့ၣ်လီၤပသး. ပှၤတနီၤနီၤစိၤလိာ်ကွၢ်အမါ ဘၣ်လဲၤဒ်လဲၣ်, ဘၣ်လဲၤလၢနီၢ်မုၢ်ဘါအီၤကစၢၢ်, ဘၣ်လဲၤပာ်စီဆှံအသး, ဘၣ်ဒုးတၢ်အီၣ်, ဘၣ်ဃ့ဘါထုကဖၣ် လၢကဒိးန့ၢ်ဘၣ်အမါတဂၤအဂီၢ်လီၤ. တကးဒံးဘၣ် ပဘၣ်ဟ့ၣ်တၢ်မနုၤလဲၣ်, ပဘၣ်ဟ့ၣ်လီၤ ကျိၣ်စ့လၢအိၣ်ဒီးပှၤ, ပစးယ့ယါဒဲး ဒီးပဘၣ်ဟ့ၣ်အီၤတၢ် pressure လၢအံၤလၢအံၤလၢအံၤ, ဒီးပဘၣ်မၤလီၤအဲၣ်သးန့ၣ်န့ၣ်အိၣ်ဝဲဒၣ်. အဃိသတးဒီး ပှၤတနီၤနီၤမၤဝဲဒၣ်န့ၣ်န့ၣ် အဃိသတးဒီးကစၢ်ယွၤဆိၣ်ဂ့ၤအီၤ ဒိးန့ၢ်သးက့ တဒိးန့ၢ်အမါ ပှၤတအဲၣ်က့ၤအီၤ, ပမ့ၢ်ကွၢ်လၢပဝဲပှၤပိာ်ခွါသ့ၣ်တဖၣ်အကျါ အိၣ်ဒီဒူၣ်လီၤ အိၣ်ဒီဒူၣ်လီၤ. အဃိသတးဒီး တၢ်လၢသရၣ်ယူဒၤသးန့ၣ် ဒိးန့ၢ်ဘၣ်အမါသၢဂၤန့ၣ် တၢ်ဆိၣ်ဂ့ၤဖးဒိၣ်ဖးဒိၣ်, တၢ်ဆိၣ်ဂ့ၤဖးဒိၣ်ဖးဒိၣ် ပမ့ၢ်ကွၢ်က့ၤန့ၣ်, ဘၣ်မနုၤအဃိသတးလဲၣ်, ပထံၣ်ဘၣ်က့ၤ ဒိးန့ၢ်ဘၣ်ဝဲအမါသၢဂၤန့ၣ် ပမ့ၢ်တဲလၢပကစၢၢ်ချၢ လၢမိၢ်ခံတကပၤအကျိၤအကျဲန့ၣ်, မါသၢဂၤအံၤ တမ့ၢ်ပှၤပစုပစါဘၣ်, ပစုပစါဘၣ်. အဝဲသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်အကဒူးလီၤတံၢ်, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤလၢအတၢ်မူပူၤ, ဒီးတကးဒံးဘၣ် မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်အိၣ်သးအိၣ်ဟ့ၣ်လီၤသးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ, ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးအမါသၢဂၤအံၤ ကစၢ်ယွၤကတဲာ်ကတီၤန့ၢ်အီၤန့ၣ် သရၣ်ယူဒၤသးမၤတၢ်သးခုကစီၣ်ဆၢကတီၢ်အခါ, လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ ကဲထီၣ်က့ၤဝဲဒၣ်တၢ်တိစၢၤမၤစၢၤလၢသရၣ်ယူဒၤသးအဂီၢ်ဖးဒိၣ်ဖးဒိၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢ်အံၤတခါအံၤမ့ၢ်ဝဲဒၣ်သရၣ်ယူဒၤသးဟ့ၣ်လီၤအသးလၢလၢဆ့ဆ့, ဒီးဟ့ၣ်လီၤအသးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤအဃိသတးဒီး ဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤသၢဆါဒ်အံၤန့ၣ်လီၤ. ဒီးပကမၤလိသကိး ပှၤလၢခံကတၢၢ်တဂၤ ဒီးအကတၢၢ်, လၢခံကတၢၢ်တဂၤ လၢမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်န့ၣ်လီၤ. ပကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပမ့ၢ်ကွၢ်က့ၤပကစၢ်ယ့ၣ်ၡူးခရံာ်စ့ၢ်ကီး လံာ်စီဆှံပာ်ဖျါဝဲဒၣ်, အဝဲစ့ၢ်ကီးဟ့ၣ်လီၤအးလီၤသးလၢယွၤအစုပူၤလၢလၢဆ့ဆ့တဂၤန့ၣ်လီၤ. ဒီးလံာ်စီဆှံပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ယွၤအဖိခွါအိၣ်ထဲတဂၤဧိၤ, ဒီးအဝဲဟဲလီၤဒီးဟံးန့ၢ်ဝဲဒၣ် ဟီၣ်ခိၣ်အက့ၢ်အဂီၤ, ဒီးတကးဒံးဘၣ် အိၣ်ဒီးစုတၢ်ဖံးတၢ်မၤ လၢလဲၤတမၤတၢ်ဖံးတၢ်မၤ လၢလုၢ်အီၣ်လုၢ်အီလီၤအသးသမူအဂီၢ်န့ၣ်လီၤ. ဒီးအဝဲပှဲၤထီၣ်ဝဲဒၣ်အနံၣ် 30 အဆၢကတီၢ်ခါန့ၣ် ပသ့ၣ်ညါဘၣ်လီၤ. ဒိးဘျၢထံဝံၤအလီၢ်ခံ မၤယွၤအတၢ်ဖံးတၢ်မၤလီၤ. မၤယွၤအတၢ်ဖံးတၢ်မၤန့ၣ် တမၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ဘၣ်. ပမ့ၢ်ကွၢ်က့ၤလၢအတၢ်မူပူၤ ဘၣ်ကွၢ်ဆၢၣ်မဲာ်ဝဲတၢ်ကလုာ်ကလုာ်လီၤ. တၢ်ဆံးတၢ်ကတိၤဖဲန့ၣ် တၢ်ထီဒုၣ်ထီဒါဖဲန့ၣ် တၢ်လၢအဂုၤအဂၤသ့ၣ်တဖၣ်အိၣ်အါကံလီၤ. ဘၣ်ဆၣ်သနာ်က့ ပကွၢ်က့ၤဝဲဒၣ် ကစၢ်ခရံာ်န့ၣ် တၢ်သ့ၣ်တဖၣ်အံၤအဂီၢ်န့ၣ် it's so okay, တၢ်ခဲလၢာ်န့ၣ် အေးဆေးလီၤ. လၢအဂီၢ်တမ့ၢ်တၢ်နီတမံၤဘၣ်, လဲၤခီဖျိဝဲဒၣ် ညီညီဖိန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်ညါလီၤအသး လၢကဘၣ်တူၢ်သံအသးလၢတ့ၢ်ဖျၢၣ်ထူၣ်စုညါအလိၤ ဆူဆၢကတီၢ်ခါန့ၣ် အဝဲအသးန့ၣ်ကိၢ်အူကိၢ်ကဖး, အသးန့ၣ်ကိၢ်အူကိၢ်ကဖး, တုၤဒၣ်လဲာ်ပထံၣ်ဘၣ်ဝဲဒၣ် အဝဲလဲၤထီၣ်ဆူ ကစၢၢ်တ့ၢ်စၢ်ယ့အလိၤ ဒီးအပျဲၢ်အဘီၣ်သ့ၣ်တဖၣ်, လဲၤထီၣ်ဆူကစၢၢ်တ့ၢ်စၢ်ယ့အလိၤ လၢအပျဲၢ်အဘီၣ်သ့ၣ်တဖၣ် လဲၤမၤမနုၤလဲၣ်. မ့ၢ်လၢအသးကိၢ်အူကိၢ်ကဖးအဃိသတးဒီး ပယီၤအကျိာ်တဲဝဲဒၣ် လဲၤယံာ်ဖှ့ဝဲဒၣ်, တယံာ်ဖှ့ဝဲဒၣ်အပျဲၢ်အဘီၣ်ဘၣ်, ယံာ်ဖှ့မတဂၤလဲၣ်, ယံာ်ဖှ့ဝဲဒၣ်လၢအပၢ်န့ၣ်လီၤ. တယံာ်ဖှ့ဝဲဒၣ်တဘျီဘၣ်, ယံာ်ဖှ့ဝဲဒၣ်အဘျီတဖၣ်အဘျီဒီး ယံာ်ဖှ့ဝဲဒၣ်အဘျီတဖၣ်အဘျီ, လၢခံန့ၣ် ယံာ်ဖှ့က့ၤဝဲဒၣ်ဒ်လဲၣ်. ပမ့ၢ်ကွၢ်ဝဲဒၣ်လံာ်လူၤကၣ်အဆၢဒိၣ် 22 အဆၢဖိ 42 တုၤလၢ 43 အပူၤ စံးဝဲဒၣ်ဒ်အံၤန့ၣ်လီၤ. ပၢ်ဧၢ, မ့ၢ်ဘၣ်နသးဒီး တၢ်လၢလီခီအံၤ မ်အလဲပူၤကွံာ်လၢယၤတက့ၢ်. ဘၣ်ဆၣ်ဒီးဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲနသးဒၣ်နဲတက့ၢ်. ဒီးကလူးလၢမူခိၣ်တဂၤ လီၣ်ဖျါထီၣ်အသးလၢအီၤ, ဒီးဒုးဆူၣ်ထီၣ်အဂံၢ်အဘါလီၤ. ပသ့ၣ်ညါဘၣ်လီၤ. အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်တူၢ်သံအသးလၢတ့ၢ်ဖျၢၣ်ထူၣ်စုညါအလိၤ လၢအဂီၢ်န့ၣ် ကီခဲဒိၣ်မး တူၢ်ဝဲတကဲဘၣ် ပှၤဟီၣ်ခိၣ်ဖိအန့ဆၢၣ်အသိး အဃိသတးဒီးလီခီအံၤ မ့ၢ်လီခီလၢအခးတဘ့ၣ် မ့ၢ်လဲၤပူၤကွံာ် အမ့ၢ်တ့န့ၣ် လဲၤပူၤကွံာ်ဒဲး, ဘၣ်ဆၣ်သနာ်က့တမ့ၢ်ဖဲဒၣ်ယသးဘၣ်, မ့ၢ်ဖဲဒၣ်ပၢ်အသးန့ၣ်လီၤ. အဝဲကတူၢ်လိာ်ဝဲတၢ် ကအိၣ်ဒီးတၢ်သူၣ်မံသးမံဒ်န့ၣ်အဂီၢ် ပထံၣ်ဘၣ်ကလူးကဘၣ်ဟဲ ဟ့ၣ်ဆူၣ်ထီၣ်အဂံၢ်အဘါ, ကလူးကဘၣ်ဟဲဟ့ၣ်ဆူၣ်ထီၣ်အဂံၢ်အဘါ. အဃိသတးဒီးပဝဲ နၤယၤသ့ၣ်တဖၣ် ပှၤဟီၣ်ခိၣ်ဖိခဲလၢာ် ပတၢ်ကွၢ်ဆၢၣ်မဲာ်အိၣ်ဝဲဒၣ်ဂၤမံၤဂၤမံၤလီၤ. ပသးကိၢ်အူကိၢ်ကဖးအဆၢကတီၢ်ခါန့ၣ် ပအဲၣ်ဒိးမၤမနုၤလဲၣ်. ပအဲၣ်ဒိးယံာ်ဖှ့လီၤ, ပအဲၣ်ဒိးယံာ်ဖှ့လီၤ. အဃိသတးဒီး ပှၤလၢစီဟံၣ်စီဃီသ့ၣ်တဖၣ်, ပှၤလၢအိၣ်ဒီးတၢ်အဲၣ်တီသ့ၣ်တဖၣ်, အဝဲသ့ၣ်တဖၣ်ဒုး ဘၣ်တဲဒ်လဲၣ် မ့ၢ်ယံာ်ဖှ့အဆၢကတီၢ်ခါန့ၣ် ပှၤဒိကနၣ်စၢၤအီၤအိၣ်ကွၢ်, ပှၤဒိကနၣ်စၢၤအီၤအိၣ်. ဘၣ်ဆၣ်သနာ်က့ ပှၤလၢတစီဟံၣ်စီဃီသ့ၣ်တဖၣ်, ပှၤလၢအတၢ်အဲၣ်တီတအိၣ်သ့ၣ်တဖၣ်, တယောက်တည်းလား မေးတော့ ငါတယောက်တည်းပါ, ရိုးရိုးသားသား ဒ်သိး ရာဇာမျိုး, ရာဇာမျိုး ယအဲၣ်ဒိး ဘၣ်တဲဒ်လဲၣ် ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ယအဲၣ်ဒိးယံာ်ဖှ့ဆၢကတီၢ်ခါ ပှၤကနၣ်စၢၤယၤတအိၣ်ဘၣ်, ပှၤကနၣ်စၢၤယၤတအိၣ်ဘၣ်. ဘၣ်မနုၤအဃိသတးလဲၣ် ယတၢ်အဲၣ်တီတအိၣ်ဘၣ်, ယတစီဟံၣ်စီဃီဘၣ်, အဃိသတးဒီးပှၤကနၣ်စၢၤယၤတအိၣ်ဘၣ်. ဘၣ်ဆၣ်သနာ်က့ ယကွၢ်က့ၤဝဲဒၣ်လၢတၢ်ဂ့ၢ်တကပၤ, တၢ်တခါအံၤမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လၢယဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ပှၤကညီသ့ၣ်တဖၣ်တဒိကနၣ် ယယံာ်ဖှ့စကၤသၣ်မး, ဘၣ်ဆၣ်သနာ်က့ ယယံာ်ဖှ့ဝဲဒၣ်ကစၢ်ယွၤတၢ်ရဲၣ်န့ၢ်ဝဲဒၣ်န့ၣ်လီၤ. ယယံာ်ဖှ့ဝဲဒၣ်ကစၢ်ယွၤတၢ်ရဲၣ်န့ၢ်ဝဲဒၣ်န့ၣ်လီၤ. တၢ်လၢပှၤကညီ ပမ့ၢ်ကွၢ်က့ၤ ဟံၣ်ဒူၣ်ဃီထၢ နီၢ်ဒီမါဝၤအဘိၣ်စၢၤမ့ၢ်ဂ့ၤ, နီၢ်ဒီတံၤဒီသကိးအဘိၣ်စၢၤမ့ၢ်ဂ့ၤ, နီၢ်ထီၣ်တၢ်အဲၣ်တီအဘိၣ်စၢၤမ့ၢ်ဂ့ၤ, ပအဲၣ်လိာ်ပသးထဲလဲၣ်ထဲလဲၣ်သနာ်က့ တၢ်လၢဘၣ်ထွဲဒီးယံာ်ဖှ့စကၤနီၢ် တၢ်သူၣ်ကိၢ်သးဂီၤနီၢ် မ့ၣ်အူကိၢ်ကဖးသးတခါအံၤ ပကယံာ်ဖှ့အဂီၢ်န့ၣ် အဝဲကကနၣ်စၢၤပှၤတဘျီခံဘျီသၢဘျီလီၤ. သၢဘျီပိာ်န့ၣ်တကနၣ်စၢၤနၤဘၣ်, သၢဘျီပိာ်န့ၣ်တကနၣ်စၢၤနၤဘၣ်. အဝဲ တကးနးဆၢနၤ တဲနၤဒ်လဲၣ်, တခးလၢ်လၢတၢ်ပဲ တၢ်ပျၢ်ဟီကံ, နခးလၢ်လၢတၢ်ပျၢ်ဟီကံ, အလိၣ်ယၢ်နေပြီ, နီၢ်စ့ၣ်နေပြီ, အံၣ်နေပြီ, နားမထောင်ချင်တော့ဘူး, အားမပေးချင်တော့ဘူး. ပထံၣ်ဘၣ်ဝဲဒၣ် ပှၤကညီသ့ၣ်တဖၣ် အတၢ်ပာ်သူၣ်ပာ်သးအိၣ်ဒ်န့ၣ်အဃိသတးဒီး ပထံၣ်ဘၣ်ဝဲဒၣ် counseling အတၢ်ဖံးတၢ်မၤသ့ၣ်တဖၣ် ဟဲအိၣ်ထီၣ်ဝဲဒၣ်န့ၣ်လီၤ. Counseling အတၢ်ဖံးတၢ်မၤသ့ၣ်တဖၣ် ဟဲအိၣ်ထီၣ်ဝဲဒၣ်. ဘၣ်မနုၤအဃိသတးလဲၣ်, ပှၤကညီပဝဲပှၤကဒဲကဒဲ ပတလၢတပှဲၤဘၣ်. ပကနၣ်မူဒၣ်တဘျီခံဘျီလီၤ. ပလဲၤ ယံာ်ဖှဲလၢပှၤတဂၤအံၤ အဝဲဒိကနၣ်ပှၤ ကဟ့ၣ်ဂံၢ်ဟ့ၣ်ဘါပှၤလီၤ. ဘၣ်ဆၣ်သနာ်က့ တၢ်ဟ့ၣ်ဂံၢ်ဟ့ၣ်ဘါအံၤ ပကဘၣ်သ့ၣ်ညါဝဲဒၣ် ပဒိးန့ၢ်ဘၣ်တစိၢ်ဖိလီၤ. ပဒိးန့ၢ်ဘၣ်တစိၢ်ဖိလီၤ. ပမ့ၢ်လဲၤယံာ်ဖှဲအသီတဘျီန့ၣ် အတၢ်ဟ့ၣ်ဂံၢ်ဘါန့ၣ် ကဆံးလီၤစှၤလီၤ. အသီတဘျီတဘျီစီ တကနၣ်ဝဲလၢနၤ မ့ၢ်ထံၣ်နၤကဃ့ၢ်ဝဲဖးယံာ်လီၤ. ကဃ့ၢ်ဝဲဖးယံာ်လီၤ. တဒိကနၣ်လၢနတၢ်ဘၣ်. ဘၣ်မနုၤအဃိသတးလဲၣ်, တဘျီဟဲအခါလီၤ ခံဘျီဟဲအခါစ့ၢ်ဒီး ကနၣ်ဝဲတမူလၢၤဘၣ်. ဘၣ်ဆၣ်သနာ်က့ ပမ့ၢ်ယံာ်ဖှဲကစၢ်ယွၤန့ၣ် အဝဲန့ၣ် ဒိကနၣ်စၢၤပှၤ, ပကဘၣ်ကဲၤလိဝဲဒၣ်ကစၢ်ယ့ၣ်ၡူးခရံာ်, အဝဲယံာ်ဖှဲဝဲဒၣ်အပၢ် တမ့ၢ်တဘျီဘၣ်, အဘျီတဖၣ်အဘျီဒီး အပၢ်ဒိကနၣ်စၢၤအီၤ, အပၢ်ဒိကနၣ်စၢၤအီၤ ပထံၣ်ဘၣ်ဝဲဒၣ်. အဃိသတးဒီး ပကဘၣ်ကဲၤလိကစၢ်ယ့ၣ်ၡူးခရံာ်, ဖဲပဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်ခါ, ပသူၣ်တၢ်ဟးဂီၤတၢ်ဟးဂီၤ အဆၢကတီၢ်ခါန့ၣ် ပအဲၣ်ဒိးယံာ်ဖှဲန့ၣ် ယံာ်ဖှဲစ့ၢ်ကီးလၢကစၢ်ယွၤအအိၣ်, မ့ၢ်သ့န့ၣ် ယံာ်ဖှဲစ့ၢ်ကီးလၢကစၢ်ယွၤအအိၣ်, မ့ၢ်တသ့မး ယံာ်ဖှဲစ့ၢ်ကီးဒီးပှၤကညီအအိၣ်, ကစၢ်ယွၤန့ၣ်ပာ်အီၤနီၣ်ဂံၢ်တၢ ယံာ်ဖှဲဆိအီၤ, အဝဲကဒိကနၣ်စၢၤန့ၢ်ပှၤ လီၤတံၢ်လီၤဆဲး, ဒီးတကးဒံးဘၣ်ကဟ့ၣ်ဂံၢ်ဟ့ၣ်ပှၤ ဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် ပကဒိးန့ၢ်ဘၣ်က့ၤတၢ်သူၣ်မံသးမုာ်လၢလၢပှဲၤပှဲၤလၢ ပတၢ်အိၣ်မူပူၤန့ၣ်လီၤ. အဃိသတးဒီး ထါစံးထီၣ်ပတြၢၤ 118 အဆၢဖိ 8 တုၤလၢ 9 စံးဝဲဒၣ်ဒ်အံၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. တၢ်ကတိၤလၢခံ, ပဝဲပှၤဟီၣ်ခိၣ်ဖိခဲလၢာ် လၢပတၢ်အိၣ်မူပူၤ တဘျီဘျီ ပတၢ်ဝံတၢ်ယိာ်, ပတၢ်ကိၢ်တၢ်ဂီၤ, ပတၢ်ကီတၢ်ခဲ အိၣ်တုၤဒၣ်လဲာ် ပဝံယိာ်အီၤတန့ၢ်တကဲ လၢၤဘၣ်ဆၢကတီၢ်ခါန့ၣ် ဟ့ၣ်လီၤအးလီၤသးလၢယွၤအစုပူၤလၢလၢဆ့ဆ့, ဒီးအဝဲကမၤစၢၤပှၤ, ဒီးကဒုးဆူၣ်ထီၣ်က့ၤပဂံၢ်ပဘါန့ၣ်လီၤ. တၢ်လၢပမၤတသ့အလီၢ်, တၢ်လၢပမၤတဘၣ်အလီၢ် ကစၢ်ယွၤမၤဝဲသ့အဃိသ့ၣ်နီၣ်ထီၣ်အီၤန့ၣ်တက့ၢ်. ယွၤမၤတၢ်တ့လၢတၢ်ခဲလၢာ်အဖီခိၣ်န့ၣ်လီၤ. လံာ်လူၤကၣ်အဆၢဒိၣ် 3 အဆၢဖိ 37, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. လံာ်ယိၤဟၣ်အဆၢဒိၣ် 16 အဆၢဖိ 31 စံးဝဲဒၣ်ဒ်အံၤန့ၣ်လီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. မ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်.